တၢ်တနံၤညါအံၤ ကတဲန့ၢ်သုတၢ်ကစီၣ်လၢအမ့ၢ်လၢ ဘၣ်ဃးဒီးတၢ်မၤဆါပယွဲ တၢ်မၤအၢမၤသီလၢထံသဒၣ်ထးကရူၢ်ဘူၣ်သိၣ်ကီၢ်ဆၣ်အပူၤ, ဒီးပှၤလၢဘၣ်တၢ်မၤသံအီၤတဂၤအမံၤမ့ၢ်ဝဲသးစိအူ, ဒီးမ့ၢ်ပှၤတလးအီၣ်ခိၣ်အဖိ, ဒီးမ့ၢ်စ့ၢ်ကီးအဝဲ ဖးကျိာ် ဖးတၢ်ကျိာ်အဖိခွါ, ဒီးအဃိန့ၣ် ပသ့ၣ်ညါဘၣ်လၢ ဘၣ်တၢ်ခးသံအီၤ, ဒီးအဝဲသံဝဲဒၣ်န့ၣ် သံဝဲတၢ်လီၢ်ဖဲနိၣ်တိပူၤ, ဒီးဘူးဝဲဒၣ်ဒီးဖီထံခု, ဘူးဝဲဒၣ်ဒီးထံမဲာ်ကလၤ, ဘူးဝဲဒၣ်ဒီးနိၣ်ထး, ဒီးပှဲၤထးစ့ၢ်ကီး. အဃိသတးပသ့ၣ်ညါလၢဖိသၣ်န့ၣ်သံဝဲဒၣ်ဖဲတၢ်လီၢ်ဖဲနိၣ်တိပူၤန့ၣ် ပသ့ၣ်ညါဘၣ်ဒ်န့ၣ်. ဘၣ်ဆၣ်သနာ်က့ဒီးလၢန့ၣ်အမဲာ်ညါ, ဒီး BGF 1014 တီခိၣ်ရိၣ်မဲဖဲဖီထံခု တဂၤလၢအစံးဝဲဒၣ်လၢ တမ့ၢ် ကီၢ်သူလ့ၤလဲၤလီၤဖီၣ်သုးဒီး ခးသံဝဲကမျၢၢ်လီၤန့ၣ်. အဃိန့ၣ်ဒီး ပလၢခံပလူၤဃုသ့ၣ်ညါက့ၤတၢ်ဂ့ၢ်ဒီး ပဃုသ့ၣ်ညါက့ၤလၢပှၤဟံးတၢ်ကစီၣ်လၢထံသဒၣ်ထးတကပၤမ့ၢ်ဂ့ၤ, ပဟံးတၢ်ကစီၣ်လၢအဝဲတၢ်လီၢ်တၢ်ကျဲလၢ အဘူးလၢမဲာ်ပြံးမဲာ်ကနီၣ်သ့ၣ်တဖၣ်မ့ၢ်ဂ့ၤ, ပသ့ၣ်ညါလၢ တမ့ၢ်အဝဲသ့ၣ်တဲဘၣ်ပှၤလၢ တမ့ၢ်အဝဲသ့ၣ်ဘၣ်, ဒီးအဝဲသ့ၣ်စ့ၢ်ကီးလဲၤလီၤဟူးဂဲၤဝဲဒၣ်တတုၤလၢထံသဒၣ်ထးသဝီပူၤဒီးတလးခိၣ်သဝီပူၤဘၣ်, တလဲၤဟူးဂဲၤနီတဘျီဘၣ်, ဒီးတလဲၤဖီၣ်သုးဖီၣ်သံးနီတဘျီဒံးဘၣ်န့ၣ် ပသ့ၣ်ညါဘၣ်ဒ်န့ၣ်. ဘၣ်ဆၣ်သနာ်က့အခီပညီန့ၣ် ဒီးအဝဲသ့ၣ်တဲဘၣ်ပှၤလၢ တမ့ၢ်အဝဲသ့ၣ်အတၢ်မၤနီတမံၤဘၣ် ဒီးအဝဲသ့ၣ်တဲဘၣ်ပှၤဒ်န့ၣ်. အဃိသတးဒီးပအဲၣ်ဒိးစံးဘၣ်ဒီပုၢ်ဒီဝဲၢ်သ့ၣ်တဖၣ်လၢတၢ်မၤဆါပယွဲ တၢ်မၤမၤကမူးမၤကမၣ်ဝဲဒၣ်ထံဖိကီၢ်ဖိအမဲာ်ဒ်အံၤသ့ၣ်တဖၣ်န့ၣ် မ့ၢ်ဒၣ်ဒုၣ်ဒါအတၢ်ဂီၤစုဂီၤခီၣ် ဒီးမ့ၢ်ဒုၣ်ဒါအတၢ်ဟူးတၢ်ဂဲၤလီၤန့ၣ် ပသ့ၣ်ညါဆိပာ်စၢၤ ပကြၢးသ့ၣ်ညါဆိပာ်စၢၤဒ်န့ၣ်. ဘၣ်ဆၣ်ပှၤလၢအသံတဂၤဒ်ဒီးသံဝဲလံနီၤ. ဒီးအဂၤတမံၤအံၤန့ၣ်န့ၣ် BGF 1014 တဲဝဲဒၣ်လၢ ဖဲအပှၤလဲၤဖီၣ်သုးဒီးစံၣ်ဝဲခါဒီးပှၤခးအီၤနီၤ. ဖဲန့ၣ်အဆၢကတီၢ်ဒီးပက့ၤကွၢ်ကဒါက့ၤလၢ တၢ်ခးအလီၢ်ကျဲ, ပက့ၤကွၢ်ကဒါက့ၤလၢတၢ်ခးအလီၢ်ကျဲန့ၣ် ကျိချံန့ၣ် တဘၣ်တၢ်လၢ လီၢ်ခံတကပၤဘၣ်. မ့မ့ၢ်ခ့ပသ့ၣ်ညါလၢကျိချံန့ၣ် ဖျါထီၣ်လၢအဘၣ်တၢ်လၢအမဲာ်ညါတကပၤဒီး ဟးထီၣ်ဆူအလီၢ်ခံတကပၤန့ၣ် သပှၢ်ကတၢၢ်န့ၣ် ပဆိကမိၣ်လၢအဖျါထီၣ်ဒ်န့ၣ်နီၤ. ပက့ၤကွၢ်လၢတၢ်ဂီၤန့ၣ် ဖျါလီၤဂာ်ဒ်န့ၣ်. ခီဖျိလၢဖျါလီၤဂာ်ဒ်န့ၣ်အဃိသတးန့ၣ် ပသ့ၣ်ညါလၢ တၢ်ဝဲအံၤန့ၣ် မ့ၢ်ဒၣ်တၢ်မၤကမၣ်ဝဲဒၣ် တၢ်တဲသ့ၣ်တဖၣ်အံၤ မ့ၢ်တၢ်တဲကမူးကမၣ်ဝဲဒၣ်ကမျၢၢ်အနၢ်ဒီးတဲကမူးကမၣ်ဒီးထံၣ်ကမၣ်စ့ၢ်ကီးကမျၢၢ်သ့ၣ်တဖၣ်လီၤ. ဒီးအဂၤတမံၤ BGF 1014 ပှၤဘၣ်မူဘၣ်ဒါတဂၤတဲဝဲဒၣ်လၢ ပှၤလၢအလဲၤခးသံတၢ်သ့ၣ်တဖၣ်န့ၣ် တၢ်ကးဘၢမ့ၢ်နီၤ. ဒီးဘၣ်ဆၣ်သနာ်က့တဲဝဲဒၣ်လၢ အတအိၣ်တၢ်လီၢ်ဘၣ်, တထံၣ်ဝဲတၢ်လီၢ်ဖဲန့ၣ်ဘၣ်. ဘၣ်ဆၣ်သနာ်က့တုၤပှၤခးတၢ်ဒီးပှၤကးဘၢမ့ၢ်န့ၣ် အသ့ၣ်ညါဝဲဟီဒ်န့ၣ် ပသ့ၣ်ညါလၢတၢ်ဝဲအံၤ မ့ၢ်တၢ်တခါလၢ တၢ်ကတိၤတခါလၢအမ့ၢ်တၢ်လၢအမၤအိၣ်ထီၣ်ဝဲဒၣ်ပတၢ်ဆိကမိၣ်, ဒီးတုၤလၢပှၤကးဘၢမ့ၢ်န့ၣ် မ့ၢ်ထံၣ်လံန့ၣ် အခီပညီနအိၣ်ဖဲပှၤကျါန့ၣ် လီၤတံၢ်လီၤန့ၣ် ပသ့ၣ်ညါဝဲဒ်န့ၣ်နီၤ. အဃိန့ၣ် ဖဲန့ၣ် ပှၤနမ့ၢ်တအိၣ်လၢပှၤကျါဘၣ် ကးဘၢဝဲမ့ၢ်ဧါ တကးဘၢဝဲမ့ၢ်ဧါ ကသ့ၣ်ညါ ပှၤလၢအသံတဂၤန့ၣ် သံလံမးတဲဒၣ်နၤမးတသ့ဘၣ်. အဃိသတးဒီး ပတသ့ၣ်ညါလၢ BGF မ့ၢ်ဂ့ၤ အကျါန့ၣ် ပသ့ၣ်ညါလၢထီၣ်လီၤယဲကဂ့ၤဖးဒိၣ်လၢကအိၣ်ဒီး အဓာတ်ခွဲလၢအခီပညီ ဓာတ်ခွဲပတီၢ်လၢကအိၣ်ဝဲဖဲန့ၣ်အီၤဒီး ယဆိကမိၣ်ဖဲဖီထံခု တလးခိၣ်ပနၢၣ်ကျါ ဖဲတဃ့ခိၣ်ဟီၣ်ကဝီၤသ့ၣ်တဖၣ်ဒီး ယဆိကမိၣ်လၢအဝဲသ့ၣ်ကအိၣ်ဒီးဓာတ်ခွဲခန်းလၢအကမၤကွၢ်ဝဲဒၣ် ပှၤမဲာ်သၣ်ချံ ပှၤမဲာ်သၣ်ချံဒီး အပတီၢ်ဒီးတအိၣ်ဒံးဘၣ်. တၢ်ဆိကမိၣ်မ့ၢ်တအိၣ်နီၤ ကသံၣ်သရၣ်လၢကပတီၢ်လၢကမၤဝဲ ပှၤကဃုဝဲဒၣ်ပှၤသံအတၢ်အိၣ်သးအပတီၢ်ထဲန့ၣ် ယဆိကမိၣ်လၢတအိၣ်ဒံးဘၣ်. ဒီးမ့ၢ်အိၣ်သၢပျၢၤကဒါယဲဒီး ပှၤလၢအသံမ့ၢ်အါဒ်န့ၣ် 2 နၣ်ရံၣ် 3 နၣ်ရံၣ် အဆူမဲာ်ညါန့ၣ် ပှၤလၢအသံမ့ၢ်အါန့ၢ်ဒံး အဝဲ 5 နၣ်ရံၣ် 6 နၣ်ရံၣ်ဘျီန့ၣ် အခီပညီအမဲာ်သၣ်ချံဒၣ်လဲာ် နမၤကွၢ်အီၤတဖျါလၢၤဘၣ်. မ့ၢ်ဧါ. အဃိန့ၣ် ပသ့ၣ်ညါလၢ တၢ်လီၢ်ဝဲအံၤဟီန့ၣ် မ့ၢ်ဒၣ် ကီၢ်သူလ့ၤဒ်တဲဝဲဒၣ်တမ့ၢ်အဝဲသ့ၣ်ဘၣ် ဒီးအၢၣ်လီၤအသးလၢတမ့ၢ်အဝဲသ့ၣ်ဘၣ် ဒီးပပှၤလၢဟံးန့ၢ်တၢ်ကစီၣ်လၢထံသဒၣ်ထးသ့ၣ်တဖၣ် ဒီးပှၤလၢအပှၤဘၣ်မူဘၣ်ဒါလၢအဟူးဂဲၤဖဲထံသဒၣ်ထးကရူၢ်ပူၤသ့ၣ်တဖၣ် တဲဝဲလၢတမ့ၢ်တၢ်နီတမံၤဘၣ် တသ့ၣ်ညါတၢ်နီတမံၤဘၣ် အဝဲသ့ၣ်တလဲၤလီၤဘၣ် ဒီးတဟူးတဂဲၤဘၣ် ဒီးအဝဲသ့ၣ်ဒီး ဖဲန့ၣ်ဆၢကတီၢ်ပလူၤဆဲးကျိးအဝဲသ့ၣ်ဒီး အဝဲသ့ၣ်န့ၣ် အိၣ်ဒၣ်တၢ်တၢ်လၢအလီၢ်ကျဲလီၤ. အဃိန့ၣ် တလဲၤလီၤဘၣ်န့ၣ် အဝဲသ့ၣ်တဲဝဲလၢအပူၤကွံာ်ဒီးပဆဲးကျိးလီၤပသးဒီးပထံၣ်န့ၣ် အဝဲသ့ၣ်တလဲၤလီၤဖဲတၢ်လီၢ်ဖဲန့ၣ်ဘၣ်န့ၣ် ပသ့ၣ်ညါဝဲဒ်န့ၣ်. အဃိသတးဒီး ပသ့ၣ်ညါလၢတၢ်မၤသဘံၣ်သဘုၣ်ဝဲထံဖိကီၢ်ဖိ တၢ်မၤဆါထံဖိကီၢ်ဖိ တၢ်မၤအိၣ်ဒီးတၢ်ဒုးထံၣ်ကမၣ်ထံဖိကီၢ်ဖိသ့ၣ်တဖၣ်အံၤန့ၣ် မ့ၢ်ဒၣ်ဒုၣ်ဒါအတၢ်ဂီၤစုဂီၤခီၣ်ခဲလၢာ်လီၤ. အဃိသတးဒီး ပအဲၣ်ဒိးတဲပျီဒီပုၢ်ဒီဝဲၢ် ကမျၢၢ်သ့ၣ်တဖၣ် မ်သုကအိၣ်စ့ၢ်ကီးဒီးတၢ်ပဲာ်ထံနီၤဖးလၢအဂ့ၤကတၢၢ် ဒီးသုကကွၢ်ထံကွၢ်ဆးစ့ၢ်ကီးတၢ် ဘၣ်မနုၤအဃိလဲၣ် ပှၤတဲသုတၢဒီးသုတဘၣ်နာ်တၢတဂ့ၤ, ပှၤမၤအိၣ်ထီၣ်သုတၢ်ထံၣ်ကမၣ်ဒီးသုတဘၣ်ဆိကမိၣ်တဂ့ၤ. အခီပညီပအဲၣ်ဒိးတဲလၢ ဒ်သိးသုကအိၣ်ဒီးတၢ်ပဲာ်ထံနီၤဖး ဒီးတၢ်လၢအဂ့ၤကတၢၢ်ဒီး ပကဆၢမုၢ်လၢ်လၢ သုကသ့ၣ်ညါစ့ၢ်ကီးအဝဲတၢ်အိၣ်သးလီၤတံၢ်လီၤဆဲး, ဒီးသုမ့ၢ်သ့ၣ်ညါသုဆဲးကျိးစ့ၢ်ကီးပှၤလၢ တၢ်လီၤတံၢ်လီၤဆဲးပူၤသ့စ့ၢ်ကီး. သုဘၣ်မနုၤအဃိလဲၣ် တၢ်မၤအၢမၤသီ ပဒူဖိသဝီဖိ, တၢ်မၤအၢမၤသီပထံဖိကီၢ်ဖိ, တၢ်မၤအၢမၤသီ ပ ဒူၣ်ဖိထၢဖိအံၤ အနံၣ်ယံာ်အလါအါမးလံ, လၢပှၤကညီကျါန့ၣ် တလီၤမုၢ်လီၤမၢ်နီတဘျီဘၣ်, ဟဲအိၣ်ထီၣ်တဂၤဝံၤတဘျီဝံၤတဘျီ တဘျီဝံၤတဘျီတဘိယူၢ်ဃီလီၤ. အဃိသတးဒီး သးစိအူလၢအဘၣ်တၢ်မၤသံအီၤန့ၣ် ယဆိကမိၣ်လၢတမ့ၢ်ဝဲဒၣ် ကီၢ်သူလ့ၤလၢၤဘၣ်. အဝဲန့ၣ် ယတဲဃုာ်စ့ၢ်ကီးဒီး ယတၢ်ဆိကမိၣ်တထံၣ်လၢ အဝဲန့ၣ် တၢ်ကီၢ်သူလ့ၤတဲဝဲဒၣ်လၢတမ့ၢ်သးဘၣ်ဒီး အဝဲန့ၣ် ပဆိကမိၣ်စ့ၢ်ကီးလၢတမ့ၢ်လၢအဝဲသ့ၣ်ဘၣ်လီၤ. အဃိသတးဒီး သးစိအူလၢအဘၣ်တၢ်မၤသံအီၤဝဲအံၤန့ၣ် ဒ်သိးယတဲမုၢ်ကီးအသိး ကျိဘၣ်တၢ်န့ၣ် လၢအမဲာ်ညါတကပၤန့ၣ် ပထံၣ်ဘၣ်န့ၣ်န့ၣ် အဃိဒီးယအဲၣ်ဒိးဒုးနၢ်ဟူဒီပုၢ်ဒီဝဲၢ်သ့ၣ်တဖၣ်လၢ မ်ကသ့အိၣ်ဒီးတၢ်ပလီၢ်သူၣ်ပလီၢ်သးလၢ တၢ်မၤကမၣ်ဝဲဒၣ်ကမျၢၢ်အမဲာ်သၣ်ချံဒ်အံၤတကလုာ်န့ၣ် မ်သုတအိၣ်ထီၣ်လၢၤလၢ ပှၤဖီၣ်စုကဝဲၤသ့ၣ်တဖၣ်အကျါလၢၤတဂ့ၤန့ၣ် မ့ၢ်ပတၢ်ဃ့ကညး. ဒီးဘၣ်မနုၤဃိလဲၣ်န့ၣ် ကမျၢၢ်သ့ၣ်တဖၣ်တူၢ်ဘၣ်တၢ်အနံၣ်အါလါအါမး အိၣ်တသ့ဆိးတသ့ ဘၣ်ပျံၤဘၣ်ဖုးတၢ်ကျိၤကျဲဘိအါမး. ဒီးကီၢ်သူလ့ၤစ့ၢ်ကီးလၢအတၢ်သိၣ်တၢ်သီပူၤလၢ ဖီၣ်တန့ၢ်ဘၣ်မၤသံကွံာ်န့ၣ် တအိၣ်ဘၣ်နီၤ, လၢအပူၤကွံာ်န့ၣ် ဒုးကအိၣ်ဘၣ်ဖုးသ့သ့ဧါ ပတသ့ၣ်ညါ, မ့မ့ၢ်ဆၢကတီၢ်ခဲအံၤတအိၣ်လၢၤဘၣ်. ဒီးကီၢ်သူလ့ၤန့ၣ် တမၤလၢတၢ်မၤဒ်န့ၣ်ဘၣ်န့ၣ် ပသ့ၣ်ညါဘၣ်ဒ်န့ၣ်. အဃိသတးဒီပုၢ်ဒီဝဲၢ်သ့ၣ်ဧၢ, ခီပညီယအဲၣ်ဒိးဒုးနၢ်ဟူသုတၢ်ကစီၣ်ဝဲအံၤဟီဒုဒီး မ်သုကအိၣ်ဒီးတၢ်ပဲာ်ထံနီၤဖးလၢအဂ့ၤကတၢၢ်န့ၣ် မ့ၢ်ယတၢ်ဃ့ကညးသုန့ၣ်လီၤ. အဃိဝဲ လၢတၢ်ဆၢကတီၢ်ခဲအံၤ လၢသးစိအူအတၢ်သံဝဲန့ၣ် ယသ့ၣ်ညါလၢတမ့ၢ်လၢၤလၢ မ့ၢ်ဒၣ်ဒုၣ်ဒါအတၢ်ဂီၤစုဂီၤခီၣ်လၢ ကမျၢၢ်ကျါ, ဒ်သိးကမျၢၢ်ကထံၣ်ကမၣ်က့ၤဝဲဒၣ်ကီၢ်သူလ့ၤ, ဒ်သိးကမျၢၢ်ကထံၣ်ကမၣ်က့ၤဝဲထံသဒၣ်တၢ်ကရူၢ်ပှၤဘၣ်မူဘၣ်ဒါသ့ၣ်တဖၣ်, ဒ်သိးတၢ်သုတဟ့ၣ်လၢအတၢ်ခိတၢ်သွဲတဂ့ၤ, ဒ်သိးသုတဟ့ၣ်လၢအတၢ်ဖဲလဲၣ်တကလုာ်လၢအဝဲသ့ၣ်တၢ်လိၣ်တၢ်လဲၤအပူၤန့ၣ် သုတဟ့ၣ်လၢၤတဂ့ၤ. အဃိန့ၣ် မ့ၢ်ဒၣ်တၢ်ဒုးထံၣ်ကမၣ် တၢ်ဒုးအိၣ်ထီၣ်တၢ်ကမၣ်လီၤ. ဒီးဖိသၣ်အတၢ်သံဝဲအံၤ ဒ်သိးယတဲမုၢ်ကီး ဘူးဝဲဒၣ်ဒီးဖီထံခု, ဘူးဝဲဒၣ်ဒီး နိထၣ်, ဘူးဝဲဒၣ်ဒီးအဝဲ ထံမဲာ်ကလၤဖၠး, ဒီး ပှၤကလဲၤလီၤလၢမုၢ်ဆါခီဒီး ပှၤကလဲၤလီၤဒီး ကလဲၤလီၤဖရူၣ်ကျါန့ၣ် ယဆိကမိၣ်လၢကဲထီၣ်သးတညီညီစ့ၢ်ကီးဘၣ်. ဘၣ်မနုၤအဃိလဲၣ် တၢ်လီၢ်ဝဲန့ၣ် အိၣ်ဘၣ်တၢ်ကဝီၤတံၢ်ဃာ်အီၤလၢ BGF သ့ၣ်တဖၣ်အဃိသတးဒီး ပအဲၣ်ဒိးဒုးသ့ၣ်ညါဒီပုၢ်ဝဲၢ်ဒ်န့ၣ် မ်ပကသ့အိၣ်ဒီးတၢ်ပလီၢ်သူၣ်ပလီၢ်သးကိးဂၤဒဲး, ဒီးတၢ်ကစီၣ်မ့ၢ်လီၤဆီအလီၢ်မ့ၢ်အိၣ်, ဒီးပမ့ၢ် ပှၤဘၣ်မူဘၣ်ဒါလၢ အလါမ့ၢ်အိၣ်လၢကကတိၤထီၣ်တပှၢ်ဒီး ခါဆူညါအသီတပတီၢ် ပကဒုးနၢ်ဟူလိာ်သး လၢအသီတပတီၢ်ဒီးန့ၣ် မ့ၢ်ပတၢ်ဃ့ကညးလၢခံကတၢၢ်လီၤ. တၢ်ဘျုးဒိၣ်မးလၢသုဒိကနၣ်ဖိၣ်ဃဲကီၢ်သူလ့ၤတၢ်ကစီၣ်အံၤန့ၣ်လီၤ.